လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်တဘျီကဒီး, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤ လဲၤဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤအခိၣ်တီ တဲဝဲဒၣ် จับแก๊งเมียนมาบุกไซต์งาน จับ รปภ มัดมือมัดเท้า ขโมยสายไฟ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢကီၢ်ပယီၤအကဲတကဲ လဲၤဝဲနုာ်ဝဲဒၣ်လၢပှၤ မၤတၢ်လီၢ်တတီၤဒီး အဝဲလဲၤဖီၣ်ကၢတံၢ်ဝဲဒၣ် security တဂၤန့ၣ် အစုအခီၣ် ဝံၤဘျီန့ၣ် အီၣ်ဟုၣ်ဝဲဒၣ်မ့ၣ်အူပျံၤတစှၤတဲဝဲဒၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတဂီၤညါအံၤ 7 6 2026 ဖဲဂီၤခီ 7 နၣ်ရံၣ် 46 ပနံးန့ၣ်လီၤ. ဒီးတၢ်အဂၤအါမးဒုး အတမၤကျိၤတမၤကျဲဘၣ်ဒုး ကအိၣ်တနီၤဒၣ်ဃီ ယဆိကမိၣ် တၢ်ပှၤကီၢ်ပယီၤဟဲမၤတၢ်လၢယိၤကီၢ်န့ၣ် လၢအဖိးသဲစးန့ၣ် အိၣ်ဒီဒူၣ်, လၢအတဖိးသဲစးဘၣ်န့ၣ် လၢတဘၣ်တၢ်မၤနီၣ်မၤဃါဘၣ်န့ၣ် အိၣ်ဒီဒူၣ်က့ၤ. အဃိသတးဒီးန့ၣ်ဒုး တၢ်ပှၤဂၤလၢအကကွဲၢ် တမ့ၢ်လၢဂၤလၢအကလီဘၣ်. အဃိန့ၣ်ဒုး အတမၤကျိၤတမၤကျဲဒုး ကအိၣ်တနီၤဒၣ်ဃီ ယဆိကမိၣ်သး တၢ်ကစီၣ်န့ၣ်ကွဲးလီၤဝဲဒၣ် တဲဝဲဘၣ်တၢ်ပာ်ဖျါထီၣ်ဝဲဒၣ်လၢ camera ယိၤကိးဝဲဒၣ်လၢ กล้องวงจรปิด လၢတၢ်လီၢ်တတီၤ camera တဖျၢၣ်န့ၣ်ဒီး အဝဲဒိဃာ်ဝဲဒၣ် ပှၤပိာ်ခွါအဂၤလၢအဆံညါတဲဝဲ လဲၤဝဲနုာ်ဝဲဒၣ်လၢတၢ်လီၢ်တတီၤ ဝံၤဘျီန့ၣ်ဒီး မၤဒၢၣ်ဝဲဒၣ် security လၢအအိၣ်ခိးတၢ်ဖဲန့ၣ်န့ၣ် ကၢဝဲဒၣ်အစု ကၢဝဲဒၣ်အခီၣ် မၤဒၢၣ်ဝဲဒၣ်ဝံၤဘျီန့ၣ်ဒီး အကဝံထီၣ်ဝဲဒၣ် မ့ၣ်အူပျံၤန့ၣ် လၢမီတကါပူၤန့ၣ် ကါန့ၣ်လဲၤနီၣ်ဝဲဒၣ်ခံဘ့ၣ်. ယဆိကမိၣ်ဒၣ်ဝဲဒၣ်လၢပှၤတအူအံၤ အကကွၢ်ဟုၣ်ဝဲဒၣ်တၢ်လီၢ်တတီၤန့ၣ် ဃဲဃဲလံ. Security အိၣ်ပှဲၤဂၤလဲၣ်, မ့ၣ်အူပျံၤအိၣ်တမီၢ်လဲၣ်, လဲၤဝဲတပျၢ်ကါခံဘ့ၣ်ဒီး တယာ်ဝဲဒၣ်ဘၣ်, မ့ၢ်လဲၤကါတဘ့ၣ်န့ၣ် တီဝဲတလၢာ်ဘၣ်. အဃိန့ၣ်ဒီး ဘၣ်ဒီးကတဲလီၤသးဆှၢညါန့ၣ် ဘၣ်ဒူဘၣ်နါ တီၢ်တုၤထီၣ်ဒိၣ်ခိၣ်ဒိၣ်ဆံးဒီး လဲၤဝဲဒၣ်န့ၣ် လဲၤကၢတံၢ်ဝဲ security ဝံၤဘျီဒီး ကဝံထီၣ်ဝဲဒၣ်မ့ၣ်အူပျံၤလၢကါခံဘ့ၣ်အပူၤ. တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်လၢ camera ပူၤန့ၣ် ပထံၣ်ဘၣ်လၢ နပှၤဖါသ့ၣ်တဖၣ်န့ၣ် သူတၢ်ဆၢကတီၢ်တဘျုးမနံၤညါ, တမ့ၢ်လၢ တၢ်တၢ်ဖိဝံၤဘျီန့ၣ် နၤစံၣ်ယၤစံၣ်တမ့ၢ်ဘၣ်, သူဝဲတၢ်ဆၢကတီၢ်တဘျုးမနံၤညါ. ဒီးတၢ်ကစီၣ်ကွဲးကဒီးဝဲ တဲဝဲဒၣ်လၢမ့ၣ်အူပျံၤလၢအသူဝဲ ဟံးန့ၢ်ဝဲဒၣ်န့ၣ် အလုၢ်အပှ့ၤလီၤလၢ ဃုကလီၢ်ညါ, လၢစ့ယိၤန့ၣ် ဃုကလီၢ်တၢ်တစှၤဘၣ်ပှၤတဂၤ. အဃိသတးဒီးန့ၣ်ဒီး ပကီၢ်တဲဝဲဒၣ်လၢတၢ်သကဲးပဝးဝဲအံၤန့ၣ် မ့ၢ်တၢ်သကဲးပဝးလၢအပှဲၤဒီးတၢ်လီၤဘၣ်ယိၣ်တပျံၤတၢ်ဘၣ်. ဝံၤဘျီန့ၣ်ဒီး ပာ်ဖှိၣ်ထီၣ်သးအဂၤလၢအဆံ တယူးယီၣ်ပာ်ကဲထံကီၢ်တၢ်သိၣ်တၢ်သီဘၣ်တဲဝဲဒၣ်. အဃိန့ၣ်ဒီး မ့ၢ်ဝဲဒၣ်တၢ်မူးတၢ်ရၤတခါလၢပကီၢ်သနာ်က့ လူၤပိာ်ထွဲဝဲဒၣ်ဘူးဘူးတံၢ်တံၢ်န့ၣ်လီၤ. တုၤမ့ၢ်လၢ camera ပူၤဖျါထီၣ်ကၢ်န့ၣ်ဘျီန့ၣ်ဒီး ပှၤလၢအကဲမ့ၣ်အူပျံၤကစၢ်ဒီး လဲၤဝဲနုာ်တၢၢ်ဝဲဒၣ်ပၢၤကီၢ်န့ၣ်, အဃိသတးဒီးန့ၣ် ပတၢ်လီၢ်တၢ်ကျဲန့ၣ် အကဲထီၣ်အသးလၢဘၣ်ဘု လၢ ชลบุรี လၢန့ၣ်တကပၤန့ၣ်, အဃိသတးဒီးပၢၤကီၢ်ဖဲန့ၣ်န့ၣ် တဘျုးဂၤညါ အသုဝဲသ့ၣ်တဖၣ်န့ၣ်ဒီးလူၤဃုဝဲဒၣ်လီၤ. ကွၢ်ဝဲဒၣ်လၢ camera န့ၣ် စးထီၣ်လၢ တၢ်ကဲထီၣ်သးဝံၤဘျီန့ၣ်ဒီး နီၤဖးလီၤဝဲဒၣ် အသးန့ၣ်တဘျုးဖုညါ, လူၤဃုဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲမဟါတနံၤ ဖဲ မုၢ်ဟါလီၤ 5 နၣ်ရံၣ်တခီ ဖဲလါထီၣ် 6 သီဖဲမဟါန့ၣ်ဒီး အဝဲဒၣ်ထံၣ်ဝဲဒၣ်ကါလၢအလဲၤကဝံဝဲဒၣ် တီမ့ၣ်အူပျံၤန့ၣ်မး တခိၣ် ဖဲန့ၣ်န့ၣ် ကါတခိၣ်န့ၣ်ဒီး အဝဲဒၣ်လ့လၢာ်ဝဲဒၣ်ကျဲကိးဝဲဒၣ် บ้านสุรศักดิ์ พันเสด็จนอก အကျဲ ဝံၤဘျီန့ၣ်ဒီး ကါတခိၣ်န့ၣ် လဲၤဝဲနုာ်ဝဲဒၣ်လၢ ပှၤဆါတၢ်လီၢ်လံၤအလီၢ်, ပှၤဆါထးကုာ်ထးကျီ ပှၤဆါ plastic မနုၤမတၤသ့ၣ်တဖၣ်အလီၢ်န့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢ camera ထံၣ်ဘၣ်ဝဲဒၣ်ကါတခိၣ်န့ၣ် လဲၤဝဲနုာ်ဖဲန့ၣ်ဘျီန့ၣ်ဒီး okay ဖဲန့ၣ်န့ၣ် အိၣ်ဒီး camera က့ၤ တပျၢ်ညါန့ၣ် ပၢၤကီၢ်န့ၢ်ဝဲဒၣ်ကါတခိၣ်န့ၣ် အနီၣ်ဂံၢ်နီၣ်ဒွး မဒုမတၤကနၣ်ကလးထံကီၢ်ဘျီန့ၣ် ကဲထီၣ်လံတပျၢ်ညါန့ၣ်, ဝံၤဘျီန့ၣ်ဒီး ပၢၤကီၢ်ပှၤဘၣ်မူဘၣ်ဒါန့ၣ် လဲၤဝဲနုာ်ဝဲဒၣ်တၢ်လီၢ်လၢ ပှၤသ့ၣ်တဖၣ်န့ၣ် ခီပညီန့ၣ် ဘူးထီၣ်ဘူးထီၣ်ရုၢ်ရုၢ်လီၤမး, သ့ၣ်ညါဘၣ်ဝဲဒၣ်လံ, တၢ်လီၢ်တၢ်ကျဲပှၤသ့ၣ်တဖၣ်န့ၣ် အအိၣ်ဖဲလဲၣ်ကကန့ၣ်န့ၣ် ဝံၤဘျီန့ၣ်ဒီး အဝဲထံၣ်ဘၣ်ဝဲဒၣ်မီတကါ Isuzu တဘ့ၣ် ပတုာ်ဝဲဒၣ်ဖဲန့ၣ် လိၤလိာ်သးဒီး camera ပူၤခဲလၢာ်ခဲဆ့, ဒီးကါတဘ့ၣ်န့ၣ်ဒီး ဟးထီၣ်ဝဲဒၣ်လၢ ซอย ကိးဝဲဒၣ် ซอยเขาน้อย 7 ဟးထီၣ်ဝဲဒၣ်ဖဲန့ၣ်န့ၣ်, ဝံၤဘျီန့ၣ်ဒီး ပကီအိၣ်ခိးဘၣ်စၢၤအခိၣ်လံဒီး တၢခံသၢပှၤလူၤပိာ်အခံဝံၤဘျီဒီး ပှၤကိးပတုာ်တပျၢ်ဃီလီၤ. ပှၤကိးပတုာ်ဒီး ပကီငွေလီၤကျိၤကျါကျိၤကျါကျိၤကျါန့ၣ်န့ၣ်, အဝဲဒၣ်ထံၣ်ဘၣ်ဝဲဒၣ်ပှၤနီၣ်ကါန့ၣ် အမံၤလၢ ယံထွ့ အသးအိၣ် 34 နံၣ်, အဟဲဒီးအတၢ်ပိာ်မုၣ် ဝံၤဘျီန့ၣ်ဒီး ဟဲဒီးအတၢ်ပိာ်မုၣ်အနီၢ် တဲဝဲဒၣ်, ကၠီၤဒီးဖိသၣ်နီၢ်ဆံးဆံးတဂၤ, အဃိသတးဒီး ပှၤကိးဝဲဒၣ်ကိးဂၤဒဲးန့ၣ် ပှၤလဲၤသမံသမိးဝဲဒၣ်လၢ ဘၣ်ဘုအပၢၤကီၢ်ရူၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ တုၤမ့ၢ်လၢပှၤသံကွၢ်သံဒိးဝဲဒၣ် ယံထွ့တဂၤအံၤဘျီန့ၣ်, ယံထွ့သနာ်က့ အဝဲတဲအါထီၣ်ကဒီးဝဲ တဲဝဲဒၣ်တပၣ်ထဲသးတဂၤဘၣ်, ဝံၤဘျီန့ၣ်ဒီး လဲၤဖီၣ်ချုးကဒီးဝဲဒၣ်ပှၤသၢဂၤကဒီး ခီပညီလွံၢ်ဂၤဒီးယံထွ့, ဆူမဲာ်ညါပှၤဖီၣ်ချုးသ့ၣ်တဖၣ်န့ၣ် အမံၤဝဲဒၣ်လၢ စဲထ့ၣ်အီၤ 27 နံၣ်, တၢ်တဂၤန့ၣ် နီၣ်ဝဲဒၣ်ကါလၢ camera ပူၤန့ၣ် Revo, ကါန့ၣ်ဒုးအိၣ်လၢ ชลบุรี လီၤ. ဝံၤဘျီဆူမဲာ်ညါတဂၤန့ၣ် အမံၤလၢ ဝဲကဲ အသးအိၣ် 18 နံၣ်, ဝံၤဘျီန့ၣ်ဒီး တၢ်တဂၤန့ၣ် ဘၣ်တၢ်ဖီၣ်အီၤချုးလၢ ပှၤလိာ်ကွဲ ဆ့လိ ပှၤလိာ်ကွဲဖျၢၣ်ဃးအလီၢ် လၢ ဘၣ်ဘု ชลบุรี လီၤ. ဝံၤဘျီအကတၢၢ်တဂၤလွံၢ်ဂၤတဂၤန့ၣ်ဒီး အမံၤလၢ ယ့ကိလ့ အသးအိၣ် 34 နံၣ်, တၢ်တဂၤန့ၣ်ဒီး ဘၣ်တၢ်ဖီၣ်အီၤချုးလၢအဝဲအလီၢ်မံပူၤလီၤ. ဒီးပှၤသ့ၣ်တဖၣ်န့ၣ် အၢၣ်လီၤဝဲဒၣ် ကစီဒီလီၤ. တဲဝဲဒၣ်လၢအသုဝဲသ့ၣ်တဖၣ်ပာ်ဖှိၣ်ထီၣ်သး လဲၤနုာ်လီၤတမျးဝဲဒၣ် ပှၤမ့ၣ်အူပျံၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဖဲလါထီၣ် 4 သီ တကွၢ်မုၢ် 1 နၣ်ရံၣ် 23 ပနံး, တုၤဝဲဒၣ်လၢတကွၢ်မုၢ် 2 နၣ်ရံၣ် အမံးနံး 20 တၢ်လီၢ်ဃီန့ၣ်ဒီး ตำบลหนองอีรุน อำเภอบ้านบึง จังหวัดชลบุรี တဲပၠးဝဲဒၣ်လၢကၠီလီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤလၢ အပၣ်ဃုာ်ပၣ်ဝီသ့ၣ်တဖၣ်န့ၣ် အိၣ်တ့ၢ်ဒံးတဘျုးဂၤညါ လၢပှၤဖီၣ်တချုးဘၣ်. မ့မ့ၢ်လၢအဝဲဒၣ် ကဲတဒူၣ်အံၤန့ၣ် အခိၣ်န့ၣ် အမံၤဝဲဒၣ်လၢ မီၣ် ကဲဝဲဒၣ် ကဲအခိၣ်, အဃိသတးဒီးန့ၣ်ဒီး လီၤလီၤဆဲးဒုး ပှၤဖီၣ်ချုးဆိပှၤလွံၢ်ဂၤအံၤန့ၣ် ပှၤမၢဝဲဒၣ်ပှၤသ့ၣ်တဖၣ်န့ၣ် လဲၤဝဲဒၣ်လၢ အဆါဝဲဒၣ်တၢ်လီၢ်လံၤအလီၢ်, မ့ၢ်ဝဲဒၣ်တၢ်လီၢ်လၢအသုဝဲသ့ၣ်တဖၣ်လဲၤဆါအီၣ်ဝဲဒၣ်မ့ၣ်အူပျံၤန့ၣ်, အဃိသတးဒီးန့ၣ်ဒီး ဘၣ်တၢ်မၤနီၣ်မၤဃါဃာ်ဝဲဒၣ်အဂ့ၢ်အကျိၤ ဒီးပှၤဒိဃာ်ဝဲဒၣ်တၢ်ဂီၤန့ၣ်လီၤ. တၢ်ကစီၣ်ဒုးတကွဲးဝဲဒၣ်ဘၣ်နၤ မ့ၢ်ဆါဝဲဒၣ်န့ၢ်ပှဲၤဘၣ်လဲၣ်နီၤ, ဘၣ်ဆၣ်နာ်က့ မ့ၣ်အူပျံၤန့ၣ်ဒုးအပှ့ၤဂ့ၤယဲၢ်, အပှ့ၤဂ့ၤ, ယဆိကမိၣ်သး 1 ကံလိကဘၣ်လၢအဆံညါ, အတၢ်န့ၣ်ပှဲၤကံလိလဲၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ဒီးအလုၢ်အပှ့ၤဒုးဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ်, မ့မ့ၢ်လၢအပှၤဆါဝဲဒၣ်လၢပလဲၤပှ့ၤန့ၣ်မး, မ့ၣ်အူပျံၤတမီၣ်န့ၢ်န့ၣ်ဒုး ကလီၤလၢဝဲဒၣ်ဃုကလီၢ်ညါ တဲဝဲ. အဃိသတးဒီးန့ၣ်ဒီး ပၢၤကီၢ်တဲဝဲဒၣ်လၢအသုဝဲလူၤဖီၣ်ဝဲဒၣ်ပှၤသ့ၣ်တဖၣ် လၢအတမျးဝဲဒၣ်မ့ၣ်အူပျံၤတဘျီညါအံၤန့ၣ်ဒီး မ့ၢ်တၢ်မူးတၢ်ရၤတခါလၢ တပျံၤတၢ်သိၣ်တၢ်သီဘၣ်, ဒီးပှၤသ့ၣ်တဖၣ်အံၤန့ၣ်ခဲလၢာ်န့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိခဲလၢာ်လီၤ. တပၣ်ဒီး Cambodia နီတဂၤဘၣ်. အနီၢ်ကီၢ်ဖဲန့ၣ်ဒီးပှၤ Cambodia လဲၤတူၢ်လဲၤတူၢ်ငါအိၣ်က့ၤ, မ့ၢ်လိၣ်လၢတဘၣ်လီၤတီၤဘၣ်ခီအသ့ၣ်ညါဘၣ်, တမၤဝဲဒၣ်ဘၣ်, မၤထဲပှၤကီၢ်ပယီၤဖိလဲၤလဲၤတဲဝဲဒၣ်. အဃိသတးဒီးန့ၣ်ဒီး အတၢ်ကမၣ်န့ၣ်ဒုးအိၣ်ဝဲဒၣ်တဘျုးထံၣ်ညါ, ဘၣ်မနုၤအဃိသတးလဲၣ် လဲၤဝဲနုာ်ဖီၣ်ကၢတံၢ် security ဝံၤဘျီန့ၣ်ဒီး မၤဒၢၣ်ဝဲဒၣ်က့ၤ ကၢဝဲဒၣ်တၢ်အစုအခီၣ် မဒုမတၤသ့ၣ်တဖၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် ကဲတဒူၣ်အံၤ ဘၣ်တၢ်တယာ်ဝဲဒၣ်လၢ အကမၤထီၣ်အသကဲးပဝးကကါအံၤန့ၣ် တဘျုးဘျီလံ လၢတၢ်လီၢ်တဘျုးတီၤ. အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်မး အဝဲကဟူးဂဲၤဝဲဒၣ်လၢ คลองกิ่ว หนองใหญ่ ปลวกแดง တဲဝဲဒၣ်. အဃိသတးဒီးန့ၣ်ဒီး တၢ်လူၤဖီၣ်ပှၤသ့ၣ်တဖၣ်အံၤတဘျီညါအံၤန့ၣ် သူဝဲဒၣ်တၢ်ဆၢကတီၢ်ထဲခံသီ ဒီးပှၤဖီၣ်သုဝဲသ့ၣ်တဖၣ်ချုးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ပှၤဖီၣ်ဝဲဒၣ်ချုးဒုးတလၢာ်ဒံးဘၣ် ယဆိကမိၣ်သးလၢ အသူဝဲအဂၤသ့ၣ်တဖၣ်ဒီးကစံးလီၤ, စံးလီၤ. တၢ်မ့ၢ်လဲၤဟုၣ် မ့ၢ်တဲလၢလဲၤအီၣ်ဟုၣ်န့ၣ်ဒီး တမျိုးမး အအံၤခါအံၤ တၢ်ပှၤသူယိၤသူတၢ်ကတိၤလၢတမျၢ်, မ့မ့ၢ်လဲၤအီၣ်ဟုၣ်န့ၣ်ဒီး အခီပညီပှၤကစၢ်တအိၣ်ဘၣ် လဲၤအီၣ်ဟုၣ်ဝဲဒၣ်, အဝဲန့ၣ်ဒုးပတဲလၢခမူအံၤမး, မ့မ့ၢ်လၢလဲၤကၢတံၢ်ပှၤကညီ မၤဒၢၣ်မၤလီၤဟံးဆူၣ်ပှၤတၢ်ဝဲဒုးပတဲလၢတမျၢ်, တၢ်န့ၣ်အတၢ်မူးတၢ်ရၤ အတၢ်ကမၣ် အတၢ်စံၣ်ညီၣ်ဒိၣ်ဆံးနၤဧၢ, မ့မ့ၢ်လၢတမျၢ်ခါဒုးလီၤပျံၤဒိၣ်စဲးဖိ, မ့ၢ်လၢအီၣ်ဟုၣ်ခါန့ၣ်မၤသး ကဘီကၢ်လီၤတစဲးဖိ, တမံၤဂ့ၤတလါဂ့ၤဒီး ပှၤသ့ၣ်တဖၣ်ဒီးအမံၤအသၣ်ဒ်သိးလၢယဖးဖျါထီၣ်န့ၣ်လီၤ. မ့ၢ်ယကနၣ်ကနၣ်ဒီး ပှၤကညီဖိတဘၣ်ဘၣ်ကါနၤ ဆိကမိၣ်နၤ စိုင်းထက်အောင် ဝိုင်ကျဲ ရေကုန်းလင်း ဝံၤဘျီမတၤဒုလီၤ မတၤဒုထဲလီၤ ရေထဲ ရေထဲ ရေထွေး ဝံသးစူၤ, ပှၤသ့ၣ်တဖၣ်အမံၤန့ၣ်ဒုးပယီၤလီၤ မ့ၢ်တဲတဘၣ်ဘၣ် မ့ၢ်ကပာ်ဒီးကညီသွံၣ်ထံတနီၤ ယတဲတဘၣ်ဘၣ် ပှၤကညီနာ်က့ဘၣ်ဘျီ အမံၤလၢပယီၤအိၣ်က့ၤ, ယၤဒီး အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢ ชลบุรี န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.